ဂီၤလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ် ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ် ဒီပုၢ်ဒီဝဲၢ်တဂီၤညါအံၤ, ယဟံးန့ၢ်တၢ်ကစီၣ်လၢ ข่าวสด တခါ ကွဲးလီၤဝဲဒၣ်အခိၣ်တီတဲဝဲ ชีวิตหนุ่มจีนวัย 25 ร่างกายเทียบเท่าทารก สูง 66 เซนติเมตร ไม่มีรายได้ คนแห่ช่วยค่ารักษา အဝဲန့ၣ် တၢ်ကစီၣ်ခိၣ်တီတဲဝဲ တရူးခွါအသးအိၣ်ဝဲဒၣ် 25 နံၣ်တဂၤ, ဘၣ်ဆၣ်သနာ်က့ ပှၤအက့ၢ်အဂီၤန့ၣ် အထီဒၣ်တၢ်ထဲ 66 စ့တံမ့တလီၤ. အခီပညီထီဝဲဒၣ်ခံပ့ၢ်လီၤ. တၢ်ဟဲနုာ်တအိၣ်ဘၣ် တဲဝဲဒၣ် အဃိသတးဒီးန့ၣ်ဒီး ပှၤသ့ၣ်ညါဘၣ်အဂ့ၢ်အကျိၤန့ၣ် ပှၤသးကညီၤအီၤ ဒီးပှၤမၤစၢၤအီၤ ကသံၣ်ကသီအပှ့ၤစ့ၢ်ကီးန့ၣ်လီၤ. နကွၢ်လၢအဂီၤဒီးတၢ်ပှၤထီအဝဲဒၣ်ခံပ့ၢ်ဒီး ဒ်သိးဝဲဒၣ်လၢပှၤဖိသၣ်အီၣ်နုၢ်န့ၣ် ဘၣ်ဆၣ်သနာ်က့ အသးနံၣ်န့ၣ်အိၣ်ဝဲဒၣ် 25 နံၣ်လံ တဲဝဲဒၣ်. တၢ်ကစီၣ်ကွဲးလီၤဝဲဒၣ်ဖဲ မဟါတနံၤ 13 6 2026 ဖဲဟါခီလီၤ 5 နၣ်ရံၣ် 55 ပနံးန့ၣ်လီၤ. ကဲ တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ် တရူးခွါ 25 နံၣ်တဂၤအံၤန့ၣ်ဒီး အဒိးန့ၢ်ဘၣ်ဝဲဒၣ်တၢ်ဆါတခါအံၤ, မ့ၢ်ဝဲဒၣ်တၢ်ဆါတခါလၢပှၤဟးဃုဘၣ်ဝဲဒၣ်ကီဒိၣ်မး တဲဝဲဒၣ်. တၢ်ကစီၣ်န့ၣ် ကွဲးလီၤဝဲဒၣ်ဖဲမဟါ 13 6 2026 တဲဝဲဒၣ်တရူးခွါ 25 နံၣ်တဂၤအံၤ အိၣ်ဝဲဒၣ်တၢ်လီၢ်န့ၣ်လၢဟူနၣ်, အဂ့ၢ်အကျိၤန့ၣ်ဒီး ဘၣ်တၢ်စံးကတိၤသကိးဝဲဒၣ်လၢ online အပူၤ, ဖဲလၢအဝဲအပုၢ်ဒ့မုၣ်တဂၤဖိးလီၤဝဲဒၣ် အကၠီ 25 နံၣ်တဂၤအံၤန့ၣ် လၢအထီဒၣ်တၢ်ထဲခံပ့ၢ်တဂၤအံၤန့ၣ် တဲဝဲဒၣ်လၢထိၣ်သတြီၤဒီးတၢ်ထဲသိးလၢပှၤဖိသၣ်အီၣ်နုၢ်လီၤ. အဃိသတးဒီးန့ၣ်ဒီး တၢ်ဂ့ၢ်တၢ်ကျိၤတခါန့ၣ် တုၤမ့ၢ်လၢပှၤလၢထံၣ်ဘၣ်ဝဲဒၣ်လၢ social media အပူၤဘျီန့ၣ်ဒီး ပှၤလူၤပိာ်ထွဲဝဲဒၣ် 25 နံၣ်ခွါတဂၤအံၤအတၢ်ဟူးတၢ်ဂဲၤ, ဒီးကဲထီၣ်မး တၢ်သူၣ်ကညီၤတၢ်သးကညီၤအီၤ လၢအတကွီၣ်ဖးလဲၢ်ညါန့ၣ်လီၤ. အဒ့မုၣ်လၢအကွၢ်ထွဲဝဲဒၣ် အကၠီတဂၤအံၤန့ၣ် အဝဲဒၣ် တဲဝဲဒၣ်လၢသးကၠီန့ၣ် ဒိးန့ၢ်ဘၣ်ဝဲဒၣ်တၢ်ဆါ လၢဘၣ်တၢ်ဃုအီၤကီၢ်အတၢ်ဆါတခါ, အမံၤဝဲဒၣ်လၢ ဝၣ်ကၠွံမံၤ တၢ် 25 နံၣ်တဂၤန့ၣ်လီၤ. အဝဲဒိးန့ၢ်ဘၣ်ဝဲဒၣ်ကသံၣ်သရၣ်တၢ်သမံသမိးအီၤဖဲလါ February ဖဲအပူၤကွံာ်န့ၣ်, ယိၤတဲဝဲဒၣ်တၢ်ဆါတခါအံၤန့ၣ် ป่วยเป็นภาวะขาดฮอร์โมนจากต่อมใต้สมอง တဲဝဲဒၣ်လၢတၢ်ဆါတခါအံၤန့ၣ် အဝဲ ဒိးန့ၢ်ဘၣ်ဝဲဒၣ် hormone လၢအခိၣ်နူာ်အဖီလာ် တလၢပှဲၤဘၣ် တဲဝဲဒၣ်ကကန့ၣ်, အဃိသတးဒီးန့ၣ်ဒီး hormone တခါန့ၣ် ဘၣ်ဃးဒီး hormone လၢ ဒုးဒိၣ်ထီၣ်ဝဲဒၣ်နီၢ်ခိ, အဃိသတးဒီးခီဖျိလၢဒိးန့ၢ်ဘၣ်ဝဲဒၣ်တလၢတပှဲၤဘၣ်, မ့တမ့ၢ်ဘၣ်ဃီဒိးန့ၢ်ဝဲဒၣ်စှၤတလၢအဃိန့ၣ်ဒီး အနီၢ်ခိန့ၣ် ဒိၣ်ထီၣ်ဝဲဒၣ်တသ့ဘၣ်န့ၣ်လီၤ. ကသံၣ်သရၣ်တဲဝဲဒၣ်လၢအနီၢ်ကီၢ်န့ၣ် တၢ်ဆါတခါအံၤ ပှၤဃုထံၣ်ဝဲဒၣ်လၢပှၤနီၢ်ဆံးခါလီၤ. လၢပှၤအိၣ်ဖျဲၣ်လီၤသီတယံာ်တမီၢ်ဘၣ်န့ၣ်ဒီး ကသံၣ်သရၣ်မ့ၢ်ထံၣ်န့ၢ်န့ၣ် ပှၤကူစါယါဘျါဝဲဒၣ်ဒီး ပှၤတၢ်ကီတၢ်ခဲတအိၣ်ဘၣ်, ပှၤဒိၣ်ထီၣ်ထီထီၣ် ဒ်သိးဒီးပှၤယိယိသ့လီၤ. ဘၣ်ဆၣ်နာ်က့တဲဝဲဒၣ် တၢ်တဂၤအံၤခီန့ၣ်ဒီး အဝဲဒိၣ်ထီၣ်ဘၣ်ဝဲဒၣ် အိၣ်ဖျဲၣ်ထီၣ်ဘၣ်ဝဲဒၣ်လၢ ဒူၣ်ဖိထၢဖိလၢ တၢ်ဟဲနုာ်တဘၣ်ဂီၢ်ဘၣ်. အဃိသတးဒီးန့ၣ်ဒီး တဲဝဲဒၣ်လၢထံၣ်န့ၢ်ဝဲဒၣ်တၢ်ဆါတခါအံၤ စဲးခံ လၢအသးအိၣ်ဝဲဒၣ် 25 နံၣ်န့ၣ်လီၤ. တၢ်ကစီၣ်န့ၣ်ကွဲးဖျါဝဲဒၣ်တဲဝဲ ဝၣ် 25 နံၣ်တဂၤအံၤန့ၣ်ဒီး အပၢ်န့ၣ် ဒိးန့ၢ်ဘၣ်ဝဲဒၣ်တၢ်ဘူးတၢ်လဲတလါန့ၣ်ဒုး ကလီၤလၢလၢစ့ယိၤ 105,000, ဘၣ်ဆၣ်နာ်က့ဒီး တၢ်လၢဘူၣ်လၢစ့ၤဃီအိၣ်အါက့ၤ တဲဝဲဒၣ် လၢတရူးအစ့ဒုးကန့ၢ်ဝဲဒၣ် 30,000 ယွၤမး, မ့မ့ၢ်လၢအမိၢ်ဃီန့ၣ်ဒီး ပာ်ဖျါထီၣ်တဲဝဲဒၣ်လၢ ဘၣ်ဒီးသးဖိတဂၤ အတၢ်ဟဲအိၣ်ဖျဲၣ်ထီၣ်ဒီး ကမ့ၢ်ဒၣ်တၢ်ဘူၣ်တၢ်တီၢ်န့ၣ်လီၤ တဲဝဲဒၣ်. အဃိသတးဒီးန့ၣ်ဒီး ခီဖျိလၢဟဲအိၣ်ထီၣ်လၢပသိးပကျါန့ၣ်ဒီး ပဘၣ်ကွၢ်ထွဲအီၤ တၢ်ဆၢကတီၢ်တဘျုးနံၣ်လံန့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်အနီၢ်ကီၢ်န့ၣ်ဒုး အဂ့ၢ်အကျိၤတဘၣ်တၢ်သ့ၣ်ညါဘၣ်, တဘၣ်တၢ်သ့ၣ်ညါဘၣ်. ဘၣ်ဆၣ်နာ်က့ဒီး ခီဖျိလၢအဒ့မုၣ်လၢအကွၢ်ထွဲအီၤတဂၤန့ၣ်ဒီး ဖီၣ်လီၤဝဲဒၣ်အဂ့ၢ်အကျိၤလၢ online အပူၤအဃိန့ၣ်ဒီး ပှၤထံၣ်ဘၣ်ဝဲဒၣ်အတၢ်ဂ့ၢ်တၢ်ကျိၤဝံၤဘျီန့ၣ် ပှၤဆဲးကျိးန့ၢ်အီၤ တၢ်ဆါဟံၣ် ဒ်သိးဒီး အဝဲကနုာ်လီၤကူစါယါဘျါဘၣ်အဝဲဒၣ် အတၢ်ဆူးတၢ်ဆါတဘျီကဒီးန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ကကါအံၤ တဲဝဲဒၣ်ဆူမဲာ်ညါ ဒီးကသံၣ်သရၣ်လၢအကူစါယါဘျါဝၤတဂၤအံၤန့ၣ်ဒီး အဝဲတဲဝဲဒၣ်လၢ အ genes လၢအအိၣ်လၢအကိာ်ပူၤန့ၣ်ဒီး တဘၣ်ဂီၢ်တလီၤဂာ်ဒ်သိးဒီးပှၤဂုၤပှၤဂၤဘၣ်. အဃိသတးဒီးန့ၣ်ဒီး အတၢ်ဒိၣ်ထီၣ်ထီထီၣ်န့ၣ် တဒ်သိးဒီးပှၤဂုၤပှၤဂၤစ့ၢ်ကီးဘၣ်. အဃိန့ၣ် တဲဝဲဒၣ်ခဲခါအံၤခီန့ၣ်ဒီး ဘၣ်တၢ်ဟ့ၣ်အီၤ hormone ထီဘိ ဒ်သိးဒီးအဝဲဒၣ် ဘၣ်တဘၣ် တၢ်ဆီတလဲအသးဒီးအက့ၢ်အဂီၤ ကကဲထီၣ်ဘၣ်ဖုးအသးသ့. ကသံၣ်သရၣ်တဲဝဲဒၣ်လၢတ confirm ဘၣ်, မ့ၢ်ကူစါယါဘျါအီၤန့ၣ်ဒီး ကကဲထီၣ်ပာ်ထီထဲလဲၣ်. အဃိသတးဒီးန့ၣ်ဒီး နာ်ဝဲဒၣ်မ့ၢ်နီၤ မုၢ်လၢ်ဝဲဒၣ်လၢ တၢ်ကူစါယါဘျါအီၤအံၤန့ၣ် ကလဲၤဝဲဒၣ်အသးဂ့ၤဂ့ၤဘၣ်ဘၣ်, ဝံၤဘျီန့ၣ်ဒီး အဟးဝဲဒၣ်ကသ့ ဒီးအခိၣ်နူာ်ခိၣ်ပျံၤ ကဘၣ်ဂီၢ်ထီၣ်က့ၤဝဲဒၣ်ဆူမဲာ်ညါန့ၣ်လီၤ. အဝဲန့ၣ်အိၣ်ဒၣ်ကသံၣ်သရၣ်အတၢ်မုၢ်လၢ်စ့ၢ်ကီးလီၤ. ကသံၣ်သရၣ်န့ၣ်ဒုးတ က confirm ဝဲဒၣ်လၢမျးကယၤပှဲၤပှဲၤန့ၣ်ဒုးတသ့စ့ၢ်ကီးဘၣ်. မ့မ့ၢ်လၢအဒ့မုၣ်အမံၤဝဲဒၣ်လၢ စံးလံန့ၣ်ဒီး အဝဲမ့ၢ်ပှၤတဂၤလၢအကွၢ်ထွဲဝဲဒၣ်အကၠီတဂၤအံၤ ဘူးဘူးတံၢ်တံၢ်ထီဘိလီၤ. အဝဲပာ်ဖျါထီၣ်အတၢ်ဂ့ၢ်တၢ်ကျိၤစ့ၢ်ကီး တဲဝဲဒၣ်လၢ သးဆၢတဲာ်လီၤသးသး လၢသးတလဲၤဃုဖံးဃုမၤလၢဝ့ၢ်ဒိၣ်ဝ့ၢ်ထီပူၤလၢၤဘၣ်. သးကအိၣ်လၢသးဒၢး ဒီးသးကအံးထွဲကွၢ်ထွဲ ဒီးသးကၠီတဂၤအံၤန့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ် လီၤလီၤဆဲးန့ၣ် အဝဲ စံးလံန့ၣ်ဒီး တိာ်ပာ်ဝဲဒၣ်လၢကအိးထီၣ်ဝဲဒၣ်ကိၣ်တံယိာ်အဆၣ်တဖျၢၣ် ဝံၤဘျီန့ၣ်ဒီး ကဆါတၢ်စ့ၢ်ကီးလၢ online ပူၤ က live လီၤဆါတၢ် မ့ၢ်န့ၢ်ဘၣ်ကျိၣ်စ့န့ၣ်ဒီး တဲဝဲဒၣ်လၢက ကူစါယါဘျါဝဲဒၣ်အကၠီန့ၣ်လီၤ. တဲဝဲဒၣ်လၢ โชคชะตาอาจจะทำให้เขาเติบโตอย่างคนทั่วไป တဲဝဲဒၣ်လၢဘၣ်တဘၣ် အတၢ်ဘူၣ်တၢ်တီၢ်မ့ၢ်ဂ့ၤဒီး အဝဲသးကၠီတဂၤအံၤမး ကဒိၣ်ထီၣ်က့ၤဝဲဒၣ်ဒ်သိးဒီး ပှၤဂုၤပှၤဂၤန့ၣ်လီၤ. ဘၣ်ဆၣ်သနာ်က့ခဲခါအံၤန့ၣ်ဒီး တၢ်ဘူၣ်တၢ်တီၢ်န့ၣ်ဒီး တဂ့ၤဘၣ်, သးကၠီဘၣ်ဟဲအိၣ်ဒီးသး ဝံၤဘျီန့ၣ်ဒီး ကိးဝဲဒၣ်သးကၠီနီၢ်ဆံးဆံးဖိတဂၤမး, တၢ်ဟဲအိၣ်ဒီးသးလၢသးဘၣ်အံးထွဲကွၢ်ထွဲအီၤတစိၤသးန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. ဒီးပကွၢ်လၢတၢ်ဂီၤပူၤန့ၣ် ဒုးတၢ်အလီၤဂာ်ပှၤဖိသၣ်စ့ဃဲၤနၤ, အနီၢ်ကီၢ်န့ၣ်ဒုး အအိၣ် 25 နံၣ်ညါလံတဲဝဲဒၣ်. အဝဲအံၤမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါလၢ ပထံၣ်ဘၣ်အီၤ တအါလၢကဲၣ်ဆိးဘၣ်ယံာ်ယံာ် ကဲထီၣ်တၢ်ကစီၣ်တဘျီန့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ်တၢ်ဂ့ၢ်လီၤဆီ, တၢ်ကစီၣ်လၢလီၤတိၢ်လီၤဆီလၢပဒုးသ့ၣ်ညါလီၤပသးန့ၣ်လီၤ. တၢ်ဆူးတၢ်ဆါယဲမ့ၢ်လၢပှၤကူဖိပှၤကညီဖိကျါအိၣ်ယၤဒုးတဲတဘၣ်ဘၣ်. အတၢ်ခါဒုးအက့ၢ်အဂီၤန့ၣ် အဝဲနကွၢ် တမ့ၢ်ဒ်သိးဒီးယိၤကိးဝဲဒၣ် คนแคระ ဘၣ်မး, တၢ်လၢ คนแคระ န့ၣ် ပှၤဒိၣ်တန့ၢ်ဂဲၤတန့ၢ်ဘၣ်ဒူၣ်န့ၣ် တမ့ၢ်ကန့ၣ်ဘၣ်, တၢ်န့ၣ် အလီၤဂာ်ဒ်သိးဒီးပှၤ ယိယိလဲၣ် တၢ်မ့ၢ်တၢ်ဃီန့ၣ်ဒီး အတဒိၣ်ထီၣ်ဘၣ် ကကန့ၣ်န့ၣ်လီၤ. အဝဲန့ၣ်ဒီး မ့ၢ်ဝဲဒၣ် ข่าวสด အတၢ်ကစီၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိသ့ၣ်တဖၣ်ထဲအံၤလီၤ. တၢ်ဘျုး.